အိၣ်ဆူၣ်အိၣ်ချ့ တံၤသကိးမုၣ်ခွါကိးဂၤဒဲးနီၤ. တနံၤညါအံၤ ပကဟဲကနၣ်ကဒီးဝဲဒၣ်ပူဖိတယုၢ်လၢ အဘၣ်ဃးဝဲဒၣ်ဒီးဖုသးပှၢ်တဂၤဒီးထိးဖိဆံးဖိတဒုန့ၣ်လီၤနီၤ. ဒီးတၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, ကကဲထီၣ်သးဒ်လဲၣ်န့ၣ် ပဝဲဒၣ်ကိးဂၤဒဲး ပကလဲၤကနၣ်သကိးနီၤ. ဒီးတချုးလၢပလဲၤကနၣ်ဝဲဒၣ်ပူဖိတယုၢ်ဒံးဘၣ်အခါန့ၣ်, ယဆၢမုၢ်လၢ်လၢ နကဟ့ၣ်ဂံၢ်ဟ့ၣ်ဘါယၤ သးဂီၤတဖျၢၣ် မ့တမ့ၢ်ဘၣ်တခီ စုမုၢ်ကျၢၢ်တဂၤတဘိဘၣ်ဆိနီၤ. တၢ်စံးဝဲဒၣ်တဘျီ, လၢသဝီဖိလၢအဃံအလၤတဖျၢၣ်အပူၤ, ဖုသးပှၢ်အိၣ်တဂၤ, ဒီးပကိးဝဲဒၣ်အမံၤလၢဖုဂုၢ်ကၠိန့ၣ်လီၤနီၤ. ဒီးဖုဂုၢ်ကၠိန့ၣ်ကဲဝဲဒၣ်ပှၤတဂၤလၢ တအဲၣ်ဒိးရ့ဝဲဒၣ်ဒီးပှၤလၢအဃိဃၢၤသ့ၣ်တဖၣ်န့ၣ်ဘၣ်. ဒီးဖိဒံဖိသၣ်သ့ၣ်တဖၣ်န့ၣ် မ့ၢ်ဟဲဂဲၤလိာ်ကွဲဝဲဒၣ်လၢဟံၣ်ကပၤဒီး ကအ့န့ၢ်အ့ၣ်စိာ်ဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ်ဝံၤ, နီၣ်ဟးထီၣ်ကွံာ်ဝဲဒၣ်အဝဲသ့ၣ်န့ၣ်လီၤနီၤ. အဃိန့ၣ်လၢသဝီပူၤ, ပှၤအါဒံအါဂၤန့ၣ် တအဲၣ်ဒိးဟဲဘူးဝဲဒၣ်လၢဟံၣ်ကပၤဒီး တအဲၣ်ဒိးဟဲမၤဃုာ်အီၤဘၣ်နီၤ. ဘၣ်မနုၤဃိလဲၣ်န့ၣ်, ဖုဂုၢ်ကၠိန့ၣ်ကဲဝဲဒၣ်ပှၤတဂၤလၢ အဲၣ်လီၤထဲအကစၢ်အသး, တအဲၣ်ပှၤလၢအဃိဃၢၤဘၣ်. ဒီးပှၤမ့ၢ်မၤသီၣ်မၤသဲဒၣ်တစဲးတမှဲၤလၢဟံၣ်ကပၤန့ၣ်, အဝဲကကိးဃါဝဲဒၣ်လၢအကလုၢ်ဖးဒိၣ်ဒီး ကအ့န့ၢ်အ့ၣ်စိာ်ဝဲဒၣ်ပှၤသ့ၣ်တဖၣ်န့ၣ်လီၤနီၤ. လၢတၢ်န့ၣ်အဃိ, အတၢ်အိၣ်မူပူၤန့ၣ် လီၤသယုၢ်သညိဒီးမတဂၤမးတအဲၣ်ဒိးဟဲကဲဝဲဒၣ်အသကိးန့ၣ်ဘၣ်နီၤ. ဒီးလၢအတၢ်အိၣ်မူပူၤတစိၤလၢအသးန့ၣ်, အနီၢ်ကစၢ်န့ၣ်ဆိကမိၣ်လီၤအသးလၢ အကအိၣ်မူဝဲဒၣ်ထဲတဂၤဧိၤဒီး တအဲၣ်ဒိးကနၣ်ဃုာ်ဝဲဒၣ်ပှၤလၢအဃိဃၢၤသ့ၣ်တဖၣ်န့ၣ်ဘၣ်န့ၣ်လီၤနီၤ. ဒီးလၢသဝီပူၤ, ဖိဒံဖိသၣ်မ့ၢ်ဂ့ၤ, သူၣ်ဘီၣ်သးစၢ်မ့ၢ်ဂ့ၤ, ဒီးမိၢ်ပၢ်ဖံဖုမ့ၢ်ဂ့ၤ, အဝဲသ့ၣ်သ့ၣ်ညါဝဲဒၣ်ဖုဂုၢ်ကၠိန့ၣ် ကဲဝဲဒၣ်ပှၤဒ်လဲၣ်တဂၤလဲၣ်နီၤ. ဒီးတဂၤဒီးတဂၤန့ၣ် အဝဲသ့ၣ်ကတဲသကိးတၢ်ဒီး တဲဘၣ်ဃးဝဲဒၣ်ဖုဂုၢ်ကၠိအဂ့ၢ်အကျိၤန့ၣ်လီၤ. တနီၤနီၤဟဲတဲအိၣ်သကိးတၢ်ဒီးဖုဂုၢ်ကၠိဒီးတဲဝဲဒၣ်, ဖုဂုၢ်ကၠိဧၢ, နၤတဂၤအံၤနသးပှၢ်ဝဲဒၣ်ဖးဒိၣ်လံဒီး ဘၣ်မနုၤဃိ နဘၣ်ဆဲးလီၤနသးဒီး နဘၣ်မၤနသးဒ်အံၤလဲၣ်. ဖိဒံဖိသၣ်ဟဲဂဲၤလၢနဟံၣ်ကပၤဒီးနနီၣ်က့ၤဝဲသ့ၣ်. ပှၤမ့ၢ်မၤတၢထီၣ်တၢလီၤတၢ်ဒီး ပှၤမ့ၢ်မၤသီၣ်မၤသဲတၢ်ဒီး နအ့န့ၢ်အ့ၣ်စိာ်ပှၤကညီ, ဒီးနဃါပှၤကညီ. နၤတဂၤအံၤ နတအဲၣ်တကွံဝဲဒၣ်ပှၤလၢနဃိနဃၢၤနီတစဲးလဲၣ်နီၤ. ဒီးဖဲန့ၣ်ဖုဂုၢ်ကၠိန့ၣ် တကနၣ်ဃုာ်ဝဲသ့ၣ်ဘၣ်, မ့မ့ၢ်တခီဟံးထီၣ်ဝဲကပၢၤနီၣ်ဒိသ့ၣ်တဖၣ်န့ၣ် ကွံာ်ကၠိဝဲဒၣ်ပှၤသ့ၣ်တဖၣ်အံၤဒီး နီၣ်က့ၤကွံာ်ဝဲဒၣ်ပှၤလၢဟဲတဲအိၣ်သကိးတၢ်တဂၤန့ၣ်လီၤနီၤ. အဃိန့ၣ် ပှၤသဝီဖိသ့ၣ်တဖၣ်န့ၣ် တအဲၣ်ဒိးဟဲကးဘူးအါအါဘၣ်. ဒီးမ့မ့ၢ်လၢအဟံၣ်ပူၤဒုး ခီဖျိလၢအသးပှၢ်လံအဃိ, ဒီးပှၤမၤစၢၤအီၤတအိၣ်နီတဂၤဘၣ်အဃိန့ၣ်နီၤ, လီၢ်လံၤဖီဃၣ်. သနာ်က့အနီၢ်ကစၢ်န့ၣ် လၢတနံၤဒီးတနံၤန့ၣ်နီၤ, ကဖံးတၢ်မၤတၢ်လၢဟံၣ်ပူၤဃီပူၤတစဲးတမှဲၤဒီး ကဖီအီၣ်တ့ၤအီၣ်တၢ်တစဲးတမှဲၤဒီး အိၣ်မူဝဲဒၣ်လၢတနံၤဒီးတနံၤညါန့ၣ်လီၤ. ဒီးအတၢ်အိၣ်မူခါဆူညါကမၤသးဒ်လဲၣ် အနီၢ်ကစၢ်စ့ၢ်ကီးတသ့ၣ်ညါဘၣ်. ဒီးဆိကမိၣ်ဝဲဒၣ်လၢအတၢ်အိၣ်မူပူၤ အအိၣ်မူဝဲဒၣ်ထဲတဂၤဧိၤအဃိန့ၣ်, ဆၢကတီၢ်မ့ၢ်ဘၣ်လၢအသံဒီးအမ့ၢ်ဘၣ်သံသနာ်က့တဘၣ်နီတမံၤဘၣ်နီၤ. ဘၣ်မနုၤဃိလဲၣ်န့ၣ် အဖိလံၤအီၤဒီးတအိၣ်ဘၣ်, အမါအီၤဒီးတအိၣ်ဘၣ်. လၢဟံၣ်တဖျၢၣ်အပူၤန့ၣ် အဝဲအိၣ်ဝဲဒၣ်ထဲတဂၤဧိၤန့ၣ်လီၤနီၤ. သနာ်က့ဘၣ်တနံၤ တၢ်ကဲထီၣ်သးတမံၤန့ၣ်လီၤ. ဒီးခီဖျိလၢတၢ်ကဲထီၣ်သးတမံၤအဃိန့ၣ် ဆီတလဲကွံာ်ဝဲဒၣ်အတၢ်အိၣ်မူန့ၣ်လီၤနီၤ. ဒီးတၢ်ကဲထီၣ်သးတခါအံၤန့ၣ် ကဲဝဲဒၣ်တၢ်မနုၤလဲၣ်န့ၣ် ပှၤနီၣ်ကါဖိတဂၤ တီၣ်ဝဲဒၣ်ထိးဒီဒူၣ်ဒီထၢဒီး ဟဲနီၣ်ဝဲဒၣ်ကါလၢဖုဂုၢ်ကၠိဟံၣ်မဲာ်ညါဒီး ကလဲၤဆှၢဝဲဒၣ်ထိးသ့ၣ်တဖၣ်အံၤလၢ ပှၤမၤသံဝဲဒၣ်ထိးအလီၢ်န့ၣ်လီၤနီၤ. ဒီးဖဲန့ၣ်ထိးဖိအိၣ်တဒု အဝဲသ့ၣ်ညါလီၤအသးန့ၣ်လီၤ. ခဲကဲအံၤ အဝဲအိၣ်ဝဲဒၣ်လၢကါပူၤဒီး အသုးမုၢ်သကိးသ့ၣ်တဖၣ်န့ၣ် ဒီဒူၣ်ဒီထၢဒီး ဆိကမိၣ်ဝဲဒၣ်လၢ ယမ့ၢ်တမၤဝဲဒၣ်တၢ်နီတမံၤဘၣ်ဒီး ယမ့ၢ်အိၣ်ဝဲဒၣ်ဃိဒိဒုး တယံာ်ဘၣ်န့ၣ် ယကတုၤဝဲဒၣ်လၢတၢ်သံန့ၣ်လီၤနီၤ. ဒီးဖဲန့ၣ်ကွၢ်ကၠိဝဲဒၣ်ပှၤမၤသံဝဲဒၣ်ထိးလီၣ်ဖျါလံဒီး အကစၢ်န့ၣ်မဲာ်ထံလီၤညီမးအံၤလီၤ. ဒီးတသ့ၣ်ညါဘၣ်ကဘၣ်မၤဒ်လဲၣ်အဃိန့ၣ် ထိးဖိတဒုအံၤ ဂဲၤပြုၢ်ဒီး တဖိတၢ်လၢအထံလၢအထံဒီး လၢခံကတၢၢ်အကပိာ်တခါန့ၣ်တပျၢ်ဒီး အိးထီၣ်သးန့ၣ်လီၤနီၤ. အဃိန့ၣ်ထိးဖိတဒုလီၤတဲာ်ဝဲဒၣ်လၢတၢ်ဖီလာ်န့ၣ်လီၤ. ဖဲန့ၣ်ခါဘၣ်ဝဲဒၣ်လၢပှၤနီၣ်ကါဖိသ့ၣ်တဖၣ်န့ၣ် တပလီၢ်သးဘၣ်နီၤ. ဒီးတသ့ၣ်ညါစ့ၢ်ကီးဝဲဒၣ်ဘၣ် ထိးဖိတဒုအံၤ စံၣ်ထီၣ်ဝဲဒၣ်လၢတၢ်ချၢန့ၣ်လီၤ. ဒီးပျဲတုၤထိးဖိတဒုအံၤလီၤတဲာ်ဝဲဒၣ်လၢ တၢ်ဖီလာ်တထံဃီန့ၣ် ဘၣ်ဝဲဒၣ်လၢဖုၣ်ကုၢ်ကၠိအဟံၣ်မဲာ်ညါန့ၣ်လီၤနီၤ. ဖဲန့ၣ်အခါဘၣ်ဝဲဒၣ်လၢဖုၣ်ကုၢ်ကၠိန့ၣ်မံဝဲဒၣ်န့ၣ်လီၤ. တနီၣ်သူၣ်နီၣ်သးဘၣ်. ဒီးထိးဖိတဒုအံၤ ကွၢ်အီၤဒၣ်လၢသဝီပူၤဒီးတသ့ၣ်ညါဘၣ်ကဘၣ်လဲၤဝဲဒၣ်ဖဲလဲၣ်အဃိန့ၣ်, အဝဲထံၣ်ဝဲဒၣ်လၢဖုၣ်ကုၢ်ကၠိအဟံၣ်လီၢ်လံၤဖီဃးတဖျၢၣ်ဒီး လဲၤဝဲနုာ်လီၤဝဲဒၣ်လၢဖုၣ်ကုၢ်ကၠိအကရၢၢ်ပူၤန့ၣ်လီၤ. ဝံၤဘျီန့ၣ် ဟးလူၤဃုနၢတၢ်လ့လ့ပာ်ဒီးတထံၣ်ဝဲဒၣ်တၢ်နီတမံၤဘၣ်အဃိန့ၣ်နီၤ, မံနီၤဝဲဒၣ်လၢဖုၣ်ကုၢ်ကၠိအပဲတြီအခီၣ်ထံးအကပၤတတီၤန့ၣ်လီၤနီၤ. ဒီးပျဲတုၤလၢဂီၤခီ ဖုၣ်ကုၢ်ကၠိနီၣ်လိာ်သးတထံဃီန့ၣ်နီၤ, အဝဲဖံးတၢ်မၤတၢ်ဒ်ညီနုၢ်အသိးန့ၣ်လီၤ. ဒီးဖီတၢ်တ့အီၣ်တၢ်ဝံၤဖဲအဝဲဆ့ၣ်နီၤအီၣ်ဝဲဒၣ်တၢ်အီၣ်တၢ်အီအခါန့ၣ်, အဝဲနၢ်ဟူဝဲဒၣ်တၢ်ကလုၢ်သီၣ်တမံၤလၢတၢ်ချၢန့ၣ်, သီၣ်ဝဲဒၣ်လီၤဂာ်ဝဲဒၣ်ဒ်သိးထိးကိးန့ၣ်လီၤနီၤ. ကုကုကက ကုကုကက, ဒီးဖဲန့ၣ်အကစၢ်န့ၣ် ဆိကမိၣ်ဝဲဒၣ်မ့ၢ်မတၤတဂၤအဲၣ်ဒိးဟဲမၤဆဲးယၤတဂၤလဲၣ်နၤ, ဒီးကိးဃါဝဲဒၣ်လၢကလုၢ်ဖးဒိၣ်န့ၣ်လီၤ. လဲၤလဲၤကွံာ်မ့ၢ်ယဲၢ်, တဘၣ်ဟဲမၤသီၣ်မၤသဲတၢ်လၢယဟံၣ်ကပၤတဂ့ၤ. ဖိဒံဖိသၣ်သ့ၣ်တဖၣ်အံၤ ဟဲကိးမုၢ်နံၤဒဲး. ဖဲန့ၣ်ဖုၣ်ကုၢ်ကၠိန့ၣ် အ့န့ၢ်အ့ကိၤတၢ်န့ၣ်လီၤ. သနာ်က့တသ့ၣ်ညါဝဲဒၣ်ဘၣ်နီၤ, တၢ်ကလုၢ်တခါလၢအဝဲနၢ်ဟူဝဲဒၣ်န့ၣ် ကဲဝဲဒၣ်ထိးဖိတဒုအကလုၢ်န့ၣ်လီၤ. ဒီးတကၠိဖိတၢ်ကလုၢ်တခါအံၤသီၣ်ဒီးလံ. ဒီးဖုၣ်ကုၢ်ကၠိန့ၣ်ပှ့ၤဝဲဒၣ်ဒီး အဝဲဟံးထီၣ်ဝဲဒၣ်နီၣ်တၢၤဖးဒိၣ်တဘ့ၣ်ဒီး အိးထီၣ်ဝဲဒၣ်ကျဲဒီး ဆိကမိၣ်ဝဲဒၣ်လၢကလဲၤဃါဝဲဒၣ်ပှၤသ့ၣ်တဖၣ်န့ၣ်လီၤနီၤ. သနာ်က့ဖဲအဝဲအိးထီၣ်ဝဲဒၣ်ကျဲအခါန့ၣ် တထံၣ်ဝဲဒၣ်ပှၤနီတဂၤဘၣ်န့ၣ်လီၤ. အဃိန့ၣ် အကစၢ်န့ၣ်ဆိကမိၣ်ဒၣ်ဟ့, ဒီးတၢ်တဘျီညါအံၤလီၤ ကမၢကမၣ်တၢ်လဲၣ်နၤ, မုၢ်ကတၢ်ကလုၢ်သီၣ်တခါန့ၣ် ကဲဒၣ်မနုၤလီၤ. ဒီးဖဲအဝဲအိးထီၣ်ဝဲဒၣ်ကျဲဒီး ကက့ၤဝဲနုာ်လီၤဝဲဒၣ်လၢဟံၣ်ပူၤအခါန့ၣ်, အဝဲနၢ်ဟူဝဲဒၣ်တၢ်ကလုၢ်သီၣ်လၢတၢ်ကပၤဒီး အဝဲကွၢ်အီၤဝဲဒၣ်န့ၣ်လီၤနီၤ. ဒီးဖဲန့ၣ်မၤသးယါလီၤ. အဝဲထံၣ်ဝဲဒၣ်လၢထိးဖိဆံးတဒုဒီး အကစၢ်န့ၣ်ဖုးဘၣ်မၤအသးလီၤ. အ့ဟ့ ထိးဖိဆံးဖိတဒုန့ၣ် ဟဲဝဲနုာ်လီၤလၢဟံၣ်ပူၤဒ်လဲၣ်နၤ မတၤတဂၤထိးလဲၣ်န့ၣ်. ဖဲန့ၣ်နီၤ, အဝဲသူဝဲဒၣ်နီၣ်တၢၤတဘ့ၣ်န့ၣ်ဒီး ခွဲးအီၤဝဲဒၣ်ထိးဖိတဒုန့ၣ်ကပၤဒီး နီၢ်စံၣ်ကွံာ်ဒၣ်တဝါ, စံၣ်ကွံာ် စံၣ်ကွံာ် စံၣ်ကွံာ်, တဘၣ်ဟဲအိၣ်လၢယဟံၣ်ကပၤတဂ့ၤ, တဘၣ်ဟဲဝဲနုာ်လီၤဝဲဒၣ်လၢယကရၢၢ်ကပၤတဂ့ၤ. အဝဲလဲၤနီၣ်ဝဲဒၣ်ထိးဖိတဒုလၢကျဲကပၤန့ၣ် လၢအဟံၣ်မဲာ်ညါန့ၣ်လီၤနီၤ. သနာ်က့ထိးဖိတဒုအံၤန့ၣ် ကွၢ်ထီၣ်ဝဲဒၣ်မဲာ်ဒီး ဆဲးလီၤသးကညီၤသးန့ၣ်လီၤနီၤ. ဒီးဖဲန့ၣ်ဖုၣ်ကုၢ်ကၠိန့ၣ် လီၤဂာ်ဝဲဒၣ်လၢတၢ်ကထိးဘၣ်အသးဒီး အတၢ်သူၣ်ကညီၤသးကညီၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်တထံဃီန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပူၤကွံာ်တၢ်ဖးယံာ်လံလၢအတၢ်အိၣ်မူပူၤန့ၣ် အတတူၢ်ဘၣ်ဝဲဒၣ်ကဲနီတဘျီဘၣ်. ဒီးအဝဲကွၢ်လီၤဝဲဒၣ် ထိးဖိတဒုအံၤဒီး ဖဲန့ၣ်လီၤဂာ်ဝဲဒၣ်လၢအသးကညီၤဘၣ်ဝဲဒၣ်န့ၣ်လီၤ. ဒီးဆိကမိၣ်လီၤဝဲဒၣ်လၢအသးပူၤဒီးတဲဝဲဒၣ်လၢ ဟ့, တထိးဖိတဒုလီၤသးကညီၤဒၣ်လဲၣ်, မ့ၢ်အအိၣ်ဟဲကျဲဖဲလဲၣ်နီၤ. ယမ့ၢ်နီၣ်စံၣ်ကွံာ်အီၤဒီး အဝဲကလဲၤဖဲလဲၣ် မတၤတဂၤထိးလဲၣ်နၤ. သနာ်က့အသးလၢအဂၤတဖျၢၣ်န့ၣ်ဒုး ကနၣ်ဃုာ်ဘၣ်ဆိ ကနၣ်ဃုာ်ဘၣ်ဆိ, ထိးတဒုန့ၣ် တဘၣ်ဃးဒီးနၤဘၣ်, က့ၤဝဲနုာ်လီၤလၢဟံၣ်ပူၤန့ၣ်. ဒီးဖဲန့ၣ်နီၤ, ဖုၣ်ကုၢ်ကၠိန့ၣ်နီၤ, အဝဲသူဝဲဒၣ်နီၣ်တၢၤဒီး ခွဲးဝဲဒၣ်ထိးဖိတဒုဒီးတဲဝဲ လဲၤကွံာ် လဲၤကွံာ် တလိၣ်ဟဲဝဲနုာ်လီၤလၢယကရၢၢ်ပူၤတဂ့ၤ. ဝံၤလီၤန့ၣ် အဝဲဃၣ်အသးဒီးက့ၤဝဲနုာ်လီၤဝဲဒၣ်လၢဟံၣ်ပူၤန့ၣ်လီၤနီၤ. ဒီးဖဲအဝဲဆ့ၣ်နီၤအီၣ်တၢ်အခါန့ၣ်, ထိးဖိတဒုအကလုၢ်သီၣ်ထီၣ်ဒီးလံနီၤလၢအကြဲးအခီၣ်ထံးန့ၣ်. ဒီးဖဲန့ၣ်ဖုၣ်ကုၢ်ကၠိန့ၣ် ဆိကမိၣ်ထံတၢ်တစိၢ်ဖိဒီး လဲၤအိးထီၣ်ဝဲဒၣ်ကြဲးဒီးနီၤ, အဝဲဆၢတဲာ်လီၤအသးလၢ ကကွၢ်ဖိဝဲဒၣ်ထိးဖိတဒုအံၤန့ၣ်လီၤ. သနာ်က့မ့မ့ၢ်အသးလၢအဂၤတဖျၢၣ်န့ၣ်ဒုး, မၤဘိတဂ့ၤ မၤဘိတဂ့ၤ ကဲထီၣ်နတၢ်မၤခဲ နတၢ်ဖံးတၢ်မၤအါထီၣ်ကလီကလီလီၤ, နီၣ်စံၣ်ကွံာ်ဆူၣ်န့ၣ်. ဒီးဖဲန့ၣ်အသးန့ၣ်အိၣ်ဝဲဒၣ်ခံခီယၢ်ပၤန့ၣ်လီၤနီၤ. တၢ်ဆိကမိၣ်လၢအဂၤတခါန့ၣ်, ကကွၢ်ဖိဝဲဒၣ်ထိးဖိတဒုဒီးမ့ၢ်လၢအဂၤတမံၤန့ၣ်နီၤ, နီၣ်စံၣ်ကွံာ် နီၣ်စံၣ်ကွံာ်, ဒီးကစၢ်န့ၣ်တသ့ၣ်ညါဘၣ်ကဘၣ်မၤဒ်လဲၣ်နီၤ. ဒီးဖဲန့ၣ်အဝဲ နီၣ်စံၣ်ကွံာ်ဝဲဒၣ်ထိးဖိတဒုအံၤန့ၣ်လီၤ. လဲၤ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 ကွံာ်မ့ၢ်ကွံာ် အနီၣ်ထီၣ်ဝဲဒၣ်လၢကရၢၢ်ချၢဝံၤ အကစၢ်န့ၣ်အက့ၤဆ့ၣ်နီၤ. ဒီးပျဲတုၤဟါလီၤခီ အဝဲကမံအခါန့ၣ်နီၤ, အဝဲဆိကမိၣ်ထံတၢ်တစိၢ်ဖိဒီး ဆိကမိၣ်ဝဲဒၣ်လၢသးပူၤ, မ့ၢ်ထိးဖိတဒုမ့ၢ်အကလဲၤဒီးဖဲလဲၣ်နီၤ. သနာ်က့အသးလၢအဂၤတဖျၢၣ်န့ၣ်ဒုး တလိၣ်ကနၣ်ဃုာ်မံဆူၣ်ဘၣ်န့ၣ်. ဒီးဖဲန့ၣ်အဝဲမံန့ၣ်လီၤနီၤ. ပျဲတုၤအဝဲမံဒီးလၢဂီၤခီဂဲၤဆၢထၢၣ်လၢခံတနံၤဒီး အဝဲထံၣ်ဒီးထိးဖိတဒုဒီးလံ တလဲၤနီတစိၢ်ဘၣ်နီၤ. ဒီးဖဲန့ၣ်ဖုဘှၢ်ကၠံန့ၣ် အ့န့ၢ်ကိၤတၢ်ဒီးလံနီၤ တဲဝဲဒၣ်, ဒီးထိးဖိတဒုအံၤ ယနီၣ်စံၣ်နၤလၢမဟါကလံ နတစံၣ်ဒံးဧါ. နဝဲဒံးဘၣ်အၢဘၣ်သီ, နဟဲဝဲနုာ်လၢယကရၢၢ်ပူၤ တပ့ၢ်ဘၣ်တပ့ၢ်ဘၣ် အဝဲနီၣ်စံၣ်ကွံာ်. သနာ်က့လၢအသးပူၤန့ၣ် အတၢ်ဆိကမိၣ်န့ၣ်ဟဲထီၣ်လံနီၤ. ထိးဖိတဒုလီၤသးကညီၤညါ ကွၢ်ဖိအံၤအီၤန့ၣ်ဝံၤလီၤ. ဒီးလၢခံကတၢၢ်နီၤ ခီဖျိလၢအသူၣ်လီၤသးလီၤအဃိန့ၣ် အဝဲဆၢတဲာ်လီၤသးလၢကကွၢ်ဖိဝဲဒၣ် ထိးဖိတဒုအံၤန့ၣ်လီၤ. အဃိန့ၣ် အဝဲကိးနုာ်ဝဲဒၣ်ထိးဖိတဒုလၢဟံၣ်ပူၤဒီး အဝဲလူၤမၤန့ၢ်ဝဲဒၣ်တၢ်အီၣ်တၢ်အီန့ၣ်လီၤနီၤ. တသ့ၣ်ညါဘၣ်ကဘၣ်ဒုးအီၣ်ဝဲဒၣ်တၢ်အီၣ်တၢ်အီကဲလဲၣ်အဃိန့ၣ် အဝဲဟးပာ်ဖှိၣ်ဝဲဒၣ်တၢ်အီၣ်လၢန့ၣ်ကဲလၢတကဲဒီး ဒုးအီၣ်ဝဲဒၣ်န့ၣ်လီၤနီၤ. ဒီးမ့မ့ၢ်လၢထိးဖိတဒုဒီး တအီၣ်ဘၣ်ဝဲဒၣ်တၢ်အီၣ်တၢ်အီဘၣ်ဖးယံာ်လံအဃိန့ၣ် ပျဲတုၤန့ၢ်တၢ်အီၣ်ထံဃီန့ၣ် ကရီအီၣ်ဝဲဒၣ်တကၠိဖိန့ၣ်လၢာ်ကၠီ ဒီးဖုဂုၢ်ကၠိန့ၣ်ကွၢ်လီၤဝဲဒၣ်ထိးဖိတဒုဒီး အကစၢ်န့ၣ်တူၢ်ဘၣ်ဒၣ်မုာ်ဒိၣ်မးန့ၣ်လီၤနီၤ. ဒီးတဘျီညါအံၤလီၤဂာ်ဝဲဒၣ်လၢ အသကိးအိၣ်လံနၤဧၢ. ဒီးလၢခံတနံၤ အဝဲတနၢ်ဟူဝဲဒၣ်တၢ်ကလုၢ်သီၣ်နီတမံၤဘၣ်ဒီး ဆိကမိၣ်ဒၣ်လၢအထိးဖိတဒုအံၤ စံၣ်သဒၣ်ကွံာ်အီၤလံန့ၣ်လီၤ. သနာ်က့ဖဲအဝဲဟးလူၤဃုဝဲဒၣ်အခါန့ၣ် ထံၣ်ဝဲဒၣ်လၢအထိးဖိတဒုအံၤ လဲၤဃုအီၣ်ဆၣ်လၢတၢ်ကပိာ်ကပၤဒီး ဖဲန့ၣ်အဝဲဟဲက့ၤကိးဝဲဒၣ်ထိးဖိတဒုလၢအကြၢးပူၤဒီး အဝဲတဲဒၣ်ဒီးအထိးဖိတဒုအံၤန့ၣ်လီၤ. ဒီးတဲဝဲဒၣ်လၢ ဒီးနၤတဂၤအံၤ နဟးထီၣ်တၢ်ချၢဒီး နတတဲယၤနီတစဲးဒ်လဲၣ်. မ်ကု ယဆိကမိၣ်လၢယကဘုၣ်လီၤနဆါဒီး နလီၤမၢ်သဒၣ်ကွံာ်ယၤ. ထိးဖိတဒုန့ၣ် အိၣ်ညါဃိဒိၣ်နီၤ. ဖဲန့ၣ်အဝဲတူၢ်ဘၣ်ဝဲဒၣ်အတၢ်လီၤတိၢ်လီၤဆီနၤဧၢ. ညီနုၢ်ဖဲအဝဲမ့ၢ်တဲဒၣ်န့ၣ် ထိးဖိတဒုအံၤ ကသးခုနီၤ ကကွၢ်ဒီးမဲာ် သနာ်က့တဘျီညါအံၤ လီၤဂာ်ဝဲဒၣ်လၢထိးဖိတဒုတၢ်ဘၣ်အီၤတမုာ်ဘၣ်ဒီး ဖဲအဝဲကွၢ်ထံဝဲဒၣ်အခါန့ၣ်နီၤ အဝဲထံၣ်ဝဲဒၣ်လၢအိၣ်ဒီးတၢ်ပူၤလီၢ်နၤဧၢ. အကပၤန့ၣ်ဘၣ်ဆဲးဝဲဒၣ်တထးန့ၣ်လီၤ. ဒီးဖဲန့ၣ်ဖုဂုၢ်ကၠိန့ၣ် ကရီကၠီထီၣ်ဝဲဒၣ်ထိးဖိတဒုဒီး ဝဲနုာ်လီၤဝဲဒၣ်လၢဟံၣ်ပူၤလီၤန့ၣ်နီၤ အဝဲဟံးထီၣ်ဝဲဒၣ် ကသံၣ်ထံမဒုထံသ့ၣ်တဖၣ်န့ၣ်ဒီး အဝဲဖှူလီၤဝဲဒၣ်ဝံၤဘံတံၢ်ဝဲဒၣ်န့ၣ်လီၤနီၤ. ဒီးလၢခံတနံၤထိးဖိတဒုတူၢ်ဘၣ်ဝဲဒၣ်လၢကိညၢ်ထီၣ်ဒီး စံၣ်လိာ်ဂဲၤလိာ်ကွဲဝဲဒၣ်လၢဟံၣ်ပူၤပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. တဘျီညါအံၤမၤသးယါလီၤ. ဖုဂုၢ်ကၠိဟံၣ်ပူၤန့ၣ် ပှဲၤဝဲဒၣ်ဒီးကပ့ၤဟီၣ်ခိၣ်သ့ၣ်တဖၣ်န့ၣ်လီၤနီၤ. သနာ်က့ ဖုဂုၢ်ကၠိန့ၣ်တသးထီၣ်ဝဲဒၣ်ထိးဖိတဒုအံၤဘၣ်. မ့မ့ၢ်တခီ သူၣ်ခုသးခုဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် တဘျီညါအံၤအတၢ်အိၣ်မူပူၤန့ၣ် လီၤဂာ်လၢအတလီၤသူၣ်ယုၢ်သညိလီၤဘၣ်နီၤ. ဒီးဖဲန့ၣ်အခါ ထိးဖိတဒုအံၤဝၢ်လီၤဝဲဒၣ်လၢအခါပူၤဒီးကွၢ်ထီၣ်ဒၣ်လၢတၢ်ကပၤဒီးထံၣ်ဝဲဒၣ်တၢ်ဂီၤတဘ့ၣ်နၤဧၢ. ဒီးတၢ်ဂီၤတဘ့ၣ်န့ၣ်ကဲဝဲဒၣ် ဖုဂုၢ်ကၠိအမါအဂီၤန့ၣ်လီၤနီၤ. ဒီးဖဲန့ၣ်ထိးဖိန့ၣ် ကွၢ်ထီၣ်ဝဲဒၣ်တၢ်ဂီၤဝံၤ ကွၢ်ထီၣ်ကဒီးဝဲဒၣ်လၢဖုဂုၢ်ကၠိမဲာ်န့ၣ်လီၤ. အခီပညီအဲၣ်ဒိးစံးဝဲဒၣ်လၢ နမါလဲၤဖဲလဲၣ်, ဒီးတၢ်မနုၤကဲထီၣ်အသးဒီးနမါလဲၣ်နီၤ. ဖုဂုၢ်ကၠိန့ၣ်နၢ်ပၢၢ်ဝဲဒၣ်န့ၣ်လီၤ. ဒီးဖုဂုၢ်ကၠိန့ၣ်ကွၢ်လီၤဝဲဒၣ်ထိးဖိတဒုအမဲာ်ဒီးတဲအီၤလၢ လၢအပူၤကွံာ် ခီဖျိလၢယနီၢ်ကစၢ်န့ၣ်အဲၣ်လီၤထဲယကစၢ်သးအဃိန့ၣ် ယမါန့ၣ်ဘၣ်သံသဒၣ်ကွံာ်ယၤန့ၣ်လီၤ. ဘၣ်တနံၤ ယမါန့ၣ်အိၣ်တဆူၣ်ဘၣ်နီၤ. ဒီးဖဲန့ၣ်အခါယတကွၢ်ထွဲအီၤမုၢ်မုၢ်နီၢ်နီၢ်ဘၣ်. မ့မ့ၢ်တခီ ယတဲဆါအီၤလၢ နၤတဂၤအံၤနတပာ်ဆူၣ်နသးနီတစဲးယါလဲၣ်. တၢ်ဆိးက့ဆါဘီအီၣ်နၤတစဲးတမှဲလီၤဒီး ဘၣ်မနုၤဃိနဘၣ်ဆဲးသးတဘၢဘၢန့ၣ်ညါလဲၣ်. ဒီးယတနၢ်ပၢၢ်ဝဲဒၣ်ယမါတၢ်တူၢ်ဘၣ်နီတစဲးဘၣ်ဒီး ယတဲအီၤဒ်န့ၣ်ကွ့ၢ်ကွ့ၢ်အဃိန့ၣ် လၢခံကတၢၢ်ယသ့ၣ်ညါဘၣ်ဝဲဒၣ်လၢ ခီဖျိလၢ ယတဟ့ၣ်ဂံၢ်ဟ့ၣ်ဘါယမါဘၣ်, ဒီးခီဖျိလၢယတဲအီၤဒ်န့ၣ်အဃိန့ၣ် ယမါန့ၣ်သူၣ်ဆံးသးဆံးဒီး တၢ်ဆိကမိၣ်အါဒီးတူၢ်ဘၣ်တၢ်တမုာ်ဘၣ်အဃိန့ၣ် လၢခံကတၢၢ် မၤနၢၤဝဲဒၣ်တၢ်ဆူးတၢ်ဆါလၢ အီၣ်တခိၣ်န့ၣ်တန့ၢ်ဘၣ်အဃိန့ၣ် ဘၣ်သံသဒၣ်ကွံာ်ယၤန့ၣ်လီၤနီၤ. ဒီးဖဲအသံဝံၤအလီၢ်ခံ ယနၢ်ပၢၢ်ဝဲဒၣ်န့ၣ်လီၤ. ကဲဝဲဒၣ် ခီဖျိလၢ ယဃိယမါန့ၣ်ဘၣ်သံသဒၣ်ကွံာ်ယၤန့ၣ်လီၤနီၤ. အဃိန့ၣ်ခဲအံၤယပာ်ဝဲဒၣ်အဂီၤ, ဒီးယမ့ၢ်ကွၢ်ထီၣ်ဝဲဒၣ်အဂီၤန့ၣ် မၤဘၣ်ဒိယသးကိးဘျီဒဲးန့ၣ်လီၤ. ဒီးဖဲန့ၣ်ထိးဖိတဒုကွၢ်ထီၣ်ဝဲဒၣ်မဲာ်ဒီးမဲာ်ထံလီၤန့ၣ်လီၤနီၤ. လီၤဂာ်ဝဲဒၣ်လၢထိးဖိတဒုကနၢ်ပၢၢ်ဝဲဒၣ် ဖုဂုၢ်ကၠိအတၢ်တူၢ်ဘၣ်န့ၣ်လီၤ. ဒီးမ့မ့ၢ်လၢဖုဂုၢ်ကၠိစ့ၢ်ကီးနီၤ အမဲာ်ထံလီၤဝဲဒၣ်ယံၤန့ၣ်လီၤ. မၤတဘၣ်ဘၣ်နီၤ, တၢ်လၢအပူၤကွံာ်လံန့ၣ် ပူၤကွံာ်လံန့ၣ်လီၤ. ဒီးဖဲန့ၣ် အဝဲကွဲထီၣ်ဝဲဒၣ်အထိးဖိတဒုအံၤဒီး ဟးလိာ်ကွဲဝဲဒၣ်လၢကျဲကပၤပှဲၤဒီးတၢ်သူၣ်ဖှံသးညီန့ၣ်လီၤ. ဒီးဖဲတုၤပှၤသဝီဖိဒီးဖိဒံဖိသၣ်လၢအဂၤသ့ၣ်တဖၣ်န့ၣ်ထံၣ်ဝဲဒၣ်ဒီးကမၢကမၣ်ဒိၣ်မးန့ၣ်လီၤနီၤ. ဒီးအဝဲသ့ၣ်တူၢ်ဘၣ်ဝဲဒၣ်လၢ တဘျီညါအံၤ ဖုဂုၢ်ကၠိအတၢ်အိၣ်မူန့ၣ်ဆီတလဲနၤဧၢ, ဟးလၢတၢ်ချၢလံ, ဒီးအမဲာ်စ့ၢ်ကီးနံၤကမှံထီၣ်ဝဲ, ဒီးဖိဒံဖိသၣ်သ့ၣ်တဖၣ်န့ၣ် အကလုၢ်သီၣ်မ့ၢ်ဒိၣ်ဒီး မ့ၢ်ဂဲၤလိာ်ကွဲဝဲဒၣ်လၢဟံၣ်ကပိာ်ကပၤစ့ၢ်ကီး တနီၢ်စံၣ်ကွံာ်ဝဲဒၣ်ဘၣ်နီၤ. အဃိန့ၣ် ပှၤသဝီဖိသ့ၣ်တဖၣ်န့ၣ် တူၢ်ဘၣ်ဝဲဒၣ်မုာ်အံၤမး, လဲၤထံၣ်ဘၣ်ဝဲဒၣ်လၢဖုဂုၢ်ကၠိအတၢ်အိၣ်မူန့ၣ်ဆီတလဲအသးဒီး အိၣ်မူဝဲဒၣ်ဒီးအထိးဖိတဒုပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဘၣ်ဆၣ်ဒီးဖဲအံၤ အတၢ်သူၣ်ဖှံသးညီသ့ၣ်တဖၣ်န့ၣ် လီၤဂာ်ဝဲဒၣ်လၢ ကအိၣ်ဒီးတစိၢ်တလီၢ်န့ၣ်လီၤနီၤ. ဘၣ်မနုၤဃိလဲၣ်န့ၣ် ပှၤနီၣ်ကါဖိလၢအလဲၤဆှၢဝဲဒၣ်ထိးတဂၤအံၤ ပျဲတုၤအဝဲလဲၤဆှၢဝဲဒၣ်ထိးဝံၤအနာ်ဝဲဒၣ်အထိးန့ၣ် တပှဲၤထီၣ်ဘၣ်အဃိန့ၣ် အဝဲဟးလူၤဃုဝဲဒၣ်တဘျုးနံၤလံနီၤ. ဒီးဖဲန့ၣ်ဟဲဝဲဒၣ်လၢသဝီပူၤဒီးဟးလူၤကးဝဲဒၣ်ပှၤသဝီဖိန့ၣ်လီၤ. မ့ၢ်နသုထံၣ်ဝဲဒၣ်ထိးဖိတဒုဒုယဲဧါ. ခဲကဲအံၤယထိးလီၤမၢ်တဒုန့ၣ်လီၤ ယဃုမ့ၢ်တဘၣ်ဘၣ်န့ၣ် ယသ့ၣ်ခိၣ်န့ၣ်ကနီၤဟးထီၣ်ကွံာ်ယၤန့ၣ်လီၤနီၤ. ဒီးဖဲန့ၣ်ပှၤသဝီဖိအါဒံအါဂၤန့ၣ်သ့ၣ်ညါဝဲဒၣ်န့ၣ်လီၤ. ထိးတဒုလၢပှၤမၤတၢ်ဖိတဂၤအံၤလူၤကးဝဲဒၣ်န့ၣ် ကဲဝဲဒၣ်ထိးတဒုဃီလၢ အဝဲအိၣ်ဝဲဒၣ်ဒီးဖုဂုၢ်ကၠိန့ၣ်လီၤနီၤ. အဃိန့ၣ်ပှၤတနီၤနီၤဒုးတအဲၣ်ဒိးတဲပၠးအီၤဘၣ်. ဘၣ်မနုၤဃိလဲၣ်န့ၣ် မ့ၢ်တဲပၠးဝဲဒၣ်ဒီး ပှၤတဂၤအံၤမ့ၢ်က့ၤဟံးဝဲဒၣ်ထိးတဒုအံၤန့ၣ် တၢ်မနုၤကကဲထီၣ်သးဒီးဖုဂုၢ်ကၠိလဲၣ်. ဒီးဖုဂုၢ်ကၠိအသးကဘၣ်ဒိဝဲဒၣ်လၢသီတဘျီကဒီး ဒီတကးဒံးဘၣ်, ဘၣ်သ့ၣ်သ့ၣ်အတၢ်အိၣ်မူန့ၣ်ကနးဝဲဒၣ်ဒိၣ်န့ၢ်အလီၢ်န့ၣ်လီၤနီၤ. အဃိန့ၣ်အဝဲသ့ၣ်တဲဝဲဒၣ်လၢတထံၣ်ဘၣ်ဒီးတသ့ၣ်ညါဘၣ်န့ၣ်လီၤနီၤ. သနာ်က့တနီၤနီၤဒုး ကွၢ်ဝဲဒၣ်ဖုဂုၢ်ကၠိတမုာ်ဘၣ်ဒီး တဲပၠးဝဲဒၣ်ပှၤမၤတၢ်ဖိတဂၤအံၤန့ၣ်လီၤ. ယထံၣ်ထိးဖိတဒုန့ၣ်အိၣ်ဝဲဒၣ်လၢဖုဂုၢ်ကၠိအဟံၣ်ပူၤန့ၣ်လီၤ. ဖဲမဟါဂုၢ်တနံၤခံနံၤန့ၣ် ယထံၣ်ဖုဂုၢ်ကၠိဟးလိာ်ကွဲဒီးအီၤဒံး. ဒီးဖဲန့ၣ်ပှၤမၤတၢ်ဖိတဂၤအံၤန့ၣ်နီၤ လဲၤဝဲဒၣ်လၢဖုဂုၢ်ကၠိဟံၣ်ဒီးလဲၤဒိတကျိးဝဲဒၣ်ကြဲးန့ၣ်လီၤ. ဆၢကတီၢ်ဖဲန့ၣ်အခါ ဘၣ်ဝဲဒၣ်လၢဖုဂုၢ်ကၠိဒီးထိးဖိတဒုဆ့ၣ်နီၤအီၣ်ဝဲဒၣ်မ့ၤ ပှဲၤဝဲဒၣ်ဒီးတၢ်သူၣ်ဝံၣ်သးညီန့ၣ်လီၤနီၤ. ဒီးဖဲန့ၣ်ဖုဂုၢ်ကၠိန့ၣ် လဲၤအိးထီၣ်ဝဲဒၣ်ကြဲးဒီး ပှၤမၤဝဲဒၣ်ဖိတဂၤထံၣ်ဝဲဒၣ်ထိးဖိတထံၣ်ဃီန့ၣ် တဲဝဲဒၣ် အီ လီၢ်ခၢဝဲနအိၣ်လၢယီၤမၢ်. ဒီးဖဲန့ၣ်အဝဲကလဲၤဟံးဝဲဒၣ်န့ၣ်လီၤနီၤ. ဒီးဖုဂုၢ်ကၠိန့ၣ်တဲအီၤလၢ မၤယါန့ၢ်ဘၣ်ဆိ မၤယါန့ၢ်ဘၣ်ဆိ, ထိးတဒုကဲယထိးန့ၣ်လီၤ နကက့ၤကၠီၤသ့ယါလဲၣ်. ဒီးပှၤမၤတၢ်ဖိတဂၤအံၤတဲအီၤလၢ တမ့ၢ်ဘၣ်ဖုဂုၢ်ကၠိဧၢ, ထိးတဒုအံၤန့ၣ်ကဲဝဲဒၣ်ပထိးန့ၣ်လီၤ. ခဲကဲယကဘၣ်က့ၤဆှၢအီၤလၢ ယသ့ၣ်ခိၣ်ဖးဒိၣ်အိၣ် ယမ့ၢ်တက့ၤဆှၢဘၣ်န့ၣ် ပှၤနီၣ်ဟးထီၣ်ကွံာ်ယၤနသ့ၣ်ညါ. ယဃုအီၤတဘျုးနံၤလံ ယတထံၣ်ဘၣ်န့ၣ်လီၤ. ယကဘၣ်က့ၤကၠီၤဒီး ယကဘၣ်က့ၤဆှၢလၢအဆိအချ့န့ၣ်လီၤနီၤ. ဒီးဖဲန့ၣ်မၤသးယါလီၤ. ပှၤသဝီဖိသ့ၣ်တဖၣ်န့ၣ် ဟဲကွၢ်ဖှိၣ်ထီၣ်တၢ်ကပိာ်ကပၤဒီဒူၣ်ဒီထၢန့ၣ်လီၤနီၤ. မ့မ့ၢ်လၢဖုဂုၢ်ကၠိန့ၣ် တဲ နမၤယါန့ၢ်သ့ဝဲလဲၣ်. ထိးတဒုအိၣ်ဒီးယၤ, ဒီးခဲအံၤကဲထီၣ်လၢယသကိးလၢအဂ့ၤလံ. နမ့ၢ်က့ၤကၠီၤယဲအံၤဒုးပ့ၢ်ဘၣ်. ဒီးဖဲန့ၣ်နီၤ ပှၤမၤတၢ်ဖိတဂၤတဲအီၤ တသ့ဘၣ် တသ့ဘၣ်နီၤ, ဖုဂုၢ်ကၠိနမၤယဲတသ့ဘၣ်. အကမၣ်တၢ်သိၣ်တၢ်သီနသ့ၣ်ညါ. အအံၤန့ၣ်တမ့ၢ်ဝဲဒၣ်နထိးဘၣ်န့ၣ် နမၤယဲန့ၣ်တန့ၢ်ဘၣ်. အဃိန့ၣ် ပှၤမၤတၢ်ဖိတဂၤကၠီၤထီၣ်ဝဲဒၣ်ထိးတဒုဒီး က့ၤပုၢ်နုာ်ဝဲဒၣ်လၢကပိာ်ပူၤဒီး ဝဲနီၣ်ထီၣ်ကါဒီး ကလဲၤဆှၢဝဲဒၣ်လၢ ပှၤမၤသံထိးအယိန့ၣ်လီၤနီၤ. ဖဲန့ၣ်ပၣ်ဃုာ်ဝဲဒၣ်ဒီးထိးလၢအဂုၤအဂၤတဘျုးဒုန့ၣ်လီၤ. ဒီးခီဖျိလၢဖုဂုၢ်ကၠိန့ၣ် မၤတသ့နီတမံၤဘၣ်အဃိန့ၣ် အကစၢ်န့ၣ်ကွၢ်ထွဲဝဲဒၣ်ထိးဖိတဒုန့ၣ်ခံ ပှဲၤဒီးမဲာ်ထံမဲာ်နိဒီးတၢ်သူၣ်ဘၣ်ဒိသးဘၣ်ဒိန့ၣ်လီၤနီၤ. ဒီးမ့မ့ၢ်လၢအထိးဖိတဒုစ့ၢ်ကီးကွၢ်အီၤဒၣ်လၢဖုဂုၢ်ကၠိအိၣ်ဒီး မဲာ်ထံလီၤဝဲဒၣ်စ့ၢ်ကီးန့ၣ်လီၤ. ဒီးဖုဂုၢ်ကၠိန့ၣ်သ့ၣ်ညါလံ ထိးတဒုပှၤမ့ၢ်လဲၤကၠီၤဝဲဒၣ်လၢပှၤမၤသံတၢ်အလီၢ်ဒီး တယံာ်တဘၣ်န့ၣ်ကဘၣ်သံန့ၣ်လီၤ. ဒီးဖဲန့ၣ်အဝဲဆိကမိၣ်ဒၣ်လၢကဘၣ်မၤယါလဲၣ်. အနီၢ်ကစၢ်န့ၣ်ဆ့ၣ်နီၤဟီၣ်ဝဲဒၣ်ပှဲၤဒီးမဲာ်ထံမဲာ်နိန့ၣ်လီၤနီၤ. မ့မ့ၢ်ပှၤသဝီဖိလၢဟဲကွၢ်ဖှိၣ်ဒီဒူၣ်ဒီထၢန့ၣ်ဒုး နၢ်ပၢၢ်ဝဲဒၣ်ဖုဂုၢ်ကၠိ အတၢ်တူၢ်ဘၣ်ဒီးသ့ၣ်ညါဝဲဒၣ်န့ၣ်လီၤ. လၢထိးဖိတဒုအဲၣ်ဘၣ်ဝဲဒၣ်ဖုဂုၢ်ကၠိ ဒီးဖုဂုၢ်ကၠိစ့ၢ်ကီးအဲၣ်ဘၣ်ဝဲဒၣ်ထိးဖိတဒုအံၤန့ၣ်လီၤနီၤ. ဒီးခီဖျိလၢထိးဖိတဒုအဃိန့ၣ် ဖုဂုၢ်ကၠိန့ၣ် အတၢ်အိၣ်မူဆီတလဲအသး, ဒီးကဲထီၣ်က့ၤဒၣ်ဝဲဒၣ်ပှၤတဂၤလၢ အိၣ်ဒီးတၢ်နၢ်ပၢၢ်အါထီၣ်. အဃိန့ၣ် ပှၤသဝီဖိသ့ၣ်တဖၣ်န့ၣ် တသ့ၣ်ညါဘၣ်ကဘၣ်မၤစၢၤဖုဂုၢ်ကၠိဒ်လဲၣ်နီၤ. ဒီးမ့မ့ၢ်လၢထိးဖိတဒုအံၤဆၢကတီၢ်ဖဲန့ၣ်အခါ အဝဲတဖိအဝဲဒၣ်ကပိာ်လဲၤလူၤအဂဲၤပျုၢ်ဂဲၤပျီၤအဃိန့ၣ် ကြဲးန့ၣ်အိးထီၣ်သးဒီး အဝဲညိလီၤဝဲဒၣ်လၢတၢ်ဖီလာ်ဒီးဟဲက့ၤစံၣ်ဝဲဒၣ်လၢဖုဂုၢ်ကၠိအအိၣ်န့ၣ်လီၤနီၤ. မ့မ့ၢ်ထိးလၢအဂုၤအဂၤသ့ၣ်တဖၣ်န့ၣ်ဒုး ကွၢ်ထွဲဝဲဒၣ်ထိးဖိတဒုအခံဒီး ကိးပသူထီၣ်ဝဲဒၣ်လၢကလုၢ်ဖးဒိၣ်န့ၣ်လီၤနီၤ. အခီပညီဒုးလီၤဂာ်ဝဲဒၣ်ဒ်သိး လဲၤအီၤ လဲၤအီၤ လဲၤလၢဖုဂုၢ်ကၠိအိၣ်အီၤနီၤ, ပှၤန့ၣ်ပမ့ၢ်ဘၣ်သံပသံဒၣ်ဝဲ, တဘၣ်နီတမံၤဘၣ်နီၤ. ပျဲတုၤဖုဂုၢ်ကၠိန့ၣ်ထံၣ်ဝဲဒၣ်လၢအထိးဖိတဒုဟဲက့ၤစံၣ်လၢအအိၣ်ထံန့ၣ်ဃီန့ၣ် အကစၢ်စ့ၢ်ကီးလဲၤစံၣ်ဃီၤဝဲဒၣ်ဒီးလဲၤဖီၣ်အုဝဲဒၣ်ထိးဖိတဒုပှဲၤဒီးမဲာ်ထံမဲာ်နိန့ၣ်လီၤနီၤ. ဒီးတဲဝဲဒၣ်လၢ ထိးဖိဧၢနီၤ, ယဆိကမိၣ်သးလၢယတၢ်အိၣ်မူပူၤ ယတထံၣ်ဘၣ်ဒီးနၤလၢၤဘၣ်န့ၣ်လီၤ. ဒီးဖဲအဝဲသ့ၣ်ဖီၣ်အုလိာ်သးအခါန့ၣ် ပှၤသဝီဖိစ့ၢ်ကီးဟဲဝဲဒၣ်ဒီဒူၣ်ဒီထၢဒီးဟဲသးခုဃုာ်ဒီးအီၤန့ၣ်လီၤနီၤ. သနာ်က့တကၠိဖိ ပှၤမၤတၢ်ဖိတဂၤန့ၣ်နီၤ, သ့ၣ်ညါလီၤသးအဃိန့ၣ် ဟဲက့ၤဝဲဒၣ်လၢဖုဂုၢ်ကၠိအိၣ်ဒီး ကကၠီၤထီၣ်ဝဲဒၣ်ထိးဖိတဒုဒီးကက့ၤကၠီၤဝဲဒၣ်န့ၣ်လီၤ. ဒီးဖဲန့ၣ်ဖုဂုၢ်ကၠိန့ၣ်တဲဝဲဒၣ် မၤယဲန့ၢ်ဘၣ်ဆိ မၤယဲန့ၢ်ဘၣ်ဆိ, ထိးတဒုအံၤ ယကဃ့ပှ့ၤလၢနအိၣ်သ့ဧါ. ပှၤမၤတၢ်ဖိတဂၤန့ၣ်တဲဝဲဒၣ်လၢ တသ့ဘၣ် တသ့ဘၣ်, ပဆါတသ့ဘၣ်နီၤ. ဒီးမ့မ့ၢ်လၢပှၤသဝီဖိလၢအဂုၤအဂၤသ့ၣ်တဖၣ်န့ၣ် သးကညီၤဘၣ်ဝဲဒၣ်ဖုဂုၢ်ကၠိအဃိန့ၣ် တ တဲဝဲဒၣ်ပှၤမၤတၢ်ဖိတဂၤအံၤလၢ မ့ၢ်ယဲန့ၣ်န့ၣ် ပကဃ့ပှ့ၤဝဲဒၣ်အပှ့ၤ, နအဲၣ်ဒိးဆါဆံးအါလဲၣ်. ဒီးအဝဲသ့ၣ်ပာ်ဖှိၣ်ထီၣ်ဝဲဒၣ်အစ့ဒီဒူၣ်ဒီထၢဒီး ဟဲဟ့ၣ်လီၤဝဲဒၣ်ဒီးပှၤမၤတၢ်ဖိတဂၤအံၤန့ၣ်လီၤနီၤ. ပျဲတုၤပှၤမၤတၢ်ဖိတဂၤထံၣ်ဝဲဒၣ်စ့တထံၣ်ဃီန့ၣ်နီၤ, တဲဝဲဒၣ်ဖုၣ်ကုၢ်ကၠိလၢ okay မ့ၢ်ယဲန့ၣ်န့ၣ်သ့လီၤ, နမ့ၢ်အဲၣ်ဒိးပှ့ၤန့ၣ်ပှ့ၤဆူညါန့ၣ်. ဒီးအဝဲကၠီၤထီၣ်ဝဲဒၣ်ပှၤသဝီဖိစ့ဒီးဖုၣ်ကုၢ်ကၠိစ့လီၤန့ၣ်နီၤ, ပှၤမၤတၢ်ဖိတဂၤနီၣ်ထီၣ်ဝဲဒၣ်ကါဒီးလဲၤဆှၢဝဲဒၣ်ထီၣ်လၢအဂုၤအဂၤသ့ၣ်တဖၣ်န့ၣ်လီၤနီၤ. ဒီးဖဲန့ၣ်ဝံၤ ဖုၣ်ကုၢ်ကၠိန့ၣ်သးခုဒီးစံးဘျုးစံးဖှိၣ်ဝဲဒၣ်ပှၤသဝီဖိဒီးဖိဒံဖိသၣ်လၢဟဲဟ့ၣ်ဂံၢ်ဟ့ၣ်ဘါဒီးနၢ်ပၢၢ်အီၤဒီးသူၣ်ကညီၤသးကညီၤသ့ၣ်တဖၣ်န့ၣ်လီၤ. ဒီးတဲအီၤလၢ တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ခီဖျိလၢနသုအဃိန့ၣ် ခဲခဲအံၤ ယထီၣ်ဖိတဒုအံၤ ဟဲက့ၤအိၣ်ဘၣ်ဒီးယၤ ဒီးတသံဘၣ်လၢၤဘၣ်နီၤ. အဃိန့ၣ် အကစၢ်န့ၣ်နီၤ ကွဲမုာ်ဝဲဒၣ်ပှၤသဝီဖိအါဒံအါဂၤ, ဒီးတဲဝဲဒၣ်လၢဟဲဟးလိာ်ကွဲလၢယဟံၣ်သ့လံန့ၣ်လီၤနီၤ. ဒီးလၢညါခါ ဟံၣ်တဖျၢၣ်လၢအလီၤသယုၢ်သညိဒီးအဘၣ်အၢဘၣ်သီန့ၣ်နီၤ, အခဲအံၤကဲထီၣ်ဝဲဒၣ်ဟံၣ်တဖျၢၣ်လၢအကစဲကဆှီဒီးပှၤအါဒံအါဂၤ လဲၤဟးအိၣ်သကိးဒီး ဖိဒံဖိသၣ်သ့ၣ်တဖၣ်န့ၣ်စ့ၢ်ကီးဟဲဂဲၤဝဲဒၣ်လၢအကရၢၢ်ပူၤပှဲၤဒီးတၢ်သူၣ်ဖှံသးညီန့ၣ်လီၤနီၤ. ဒီးဖုၣ်ကုၢ်ကၠိန့ၣ်နီၤ တဘျီညါအံၤအတၢ်အိၣ်မူန့ၣ် အဝဲတလီၤဂာ်ဒ်သိးလၢညါဘၣ်, မ့မ့ၢ်တခီဟးလူၤရ့တၢ်ဒီးပှၤသဝီဖိသ့ၣ်တဖၣ်န့ၣ် ဟးတဲအိၣ်သကိးဒီးပှၤသဝီဖိတဂၤဝံၤတဂၤ တဂၤဝံၤတဂၤန့ၣ်လီၤနီၤ. ဒီးမူၤထီၣ်ဝဲဒၣ်ဒီးအထီၣ်ဖိတဒုတခီခီန့ၣ်လီၤ. ဒီးမ့မ့ၢ်လၢပှၤသဝီဖိသ့ၣ်တဖၣ်န့ၣ်ဒုး ပျဲတုၤထံၣ်ဝဲဒၣ်လၢဖုၣ်ကုၢ်ကၠိတၢ်အိၣ်မူ တၢ်သူၣ်ဖှံသးညီအိၣ်ထီၣ်ယဲတထံဃီန့ၣ်နီၤ, သးခုဃုာ်ဒီးဖုၣ်ကုၢ်ကၠိန့ၣ်လီၤနီၤ. ဒီးလၢခံကတၢၢ် ဖုၣ်ကုၢ်ကၠိန့ၣ်နီၤ ကိးဖှိၣ်ဝဲဒၣ်ပှၤသဝီဖိအါဒံအါဂၤဒီး တဲလီၤပျးဝဲဒၣ်ဘၣ်ဃးဝဲဒၣ်လၢအဂ့ၢ်အကျိၤ, ဘၣ်မနုၤဃိအဘၣ်ကဲထီၣ်အသးဒ်အံၤလဲၣ်, ဒီးလၢခံကတၢၢ်တိၢ်လိာ်သးဒီးအထီၣ်ဖိတဒုအံၤဒ်လဲၣ်. ဒီးခီဖျိလၢပှၤသဝီဖိသ့ၣ်တဖၣ်အံၤန့ၣ် မၤစၢၤအဃိန့ၣ် အတၢ်အိၣ်မူန့ၣ်ဆီတလဲသးဒ်အံၤဒ်အံၤဒီး အဝဲတဲဝဲဒၣ်လၢ လၢအပူၤကွံာ်ဝံသးစူၤပျၢ်န့ၢ်ယတၢ်ကမၣ်, ယဃါဖိဒံဖိသၣ် ယနီၣ်ကံၣ်ကွံာ်ဖိဒံဖိသၣ်ဆၢကတီၢ်ဖဲဟဲဂဲၤလိာ်ကွဲလၢယဟံၣ်ကပၤ, ဒီးယထံၣ်ဆံးဝဲဒၣ်ပှၤဂုၤပှၤဂၤဒီး ယတကနၣ်ဃုာ်ဝဲဒၣ်ပှၤဂုၤပှၤဂၤဘၣ်. အဃိန့ၣ် ယဃ့ဝံသးစူၤန့ၢ်သုကိးဂၤဒဲးန့ၣ်လီၤ. စးထီၣ်တနံၤဒီးဆူညါ ယကကဲဝဲဒၣ်ပှၤတဂၤလၢ အဆီတလဲအတၢ်အိၣ်မူဒီးတလီၤဂာ်ဒ်သိးလၢညါလၢၤဘၣ်. မ့မ့ၢ်တခီ ကကဲထီၣ်ဝဲဒၣ်ဖုၣ်ကုၢ်ကၠိလၢအသီ, ဖုၣ်ကုၢ်ကၠိတဂၤလၢ လူၤမၤစၢၤပှၤသဝီဖိ, သိၣ်လိသီလိဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ် လၢကဘၣ်အိၣ်မူဒ်လဲၣ်န့ၣ်လီၤနီၤ. ဒီးပမ့ၢ်ကွၢ်ဝဲဒၣ်လၢထီၣ်ဖိတဒုအတၢ်အိၣ်မူန့ၣ် လီၤသးကညီၤဒိၣ်မးန့ၣ်လီၤနီၤ. ဘၣ်မနုၤဃိလဲၣ်န့ၣ်, တၢ်လၢထီၣ်န့ၣ် အဝဲသ့ၣ်ဟဲအိၣ်ဖျဲၣ်ထီၣ်ဝဲဒၣ်လၢဟီၣ်ခိၣ်ချၢန့ၣ်နီၤ, ဒ်သိးကဘၣ်သံဒီးကဘၣ်ကဲထီၣ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အတၢ်အီၣ်တၢ်အီန့ၣ်လီၤ. အဝဲသ့ၣ်အတၢ်ဃုထၢလၢအဂုၤအဂၤဒီးတအိၣ်ဘၣ်. တနီၤနီၤဟဲအိၣ်ဖျဲၣ်ထီၣ် မ့ၢ်တဒိၣ်ထီၣ်ဒံးဘၣ် ကဲထီၣ်ဝဲဒၣ်ပှၤဟီၣ်ခိၣ်ဖိအတၢ်အီၣ်တၢ်အီဒီးပှၤမၤသံအီၤဒီးပှၤဖီတ့ၢ်အီၤန့ၣ်လီၤနီၤ. ဒီးလၢအဝဲသ့ၣ်အဂီၢ်န့ၣ် တၢ်သဘျ့န့ၣ်တအိၣ်ဝဲဒၣ်နီတစဲးဘၣ်န့ၣ်လီၤနီၤ. ဒီးပမ့ၢ်ဆိကမိၣ်ထီၣ်ဒီး ဖးလီၤသးဘၣ်ဒိညါမ့ၢ်ဧါ. ဒီးခီဖျိလၢအဝဲသ့ၣ်ဟဲအိၣ်ဖျဲၣ်ထီၣ်ဒီးဘၣ်သံဒီးဘၣ်ကဲဝဲဒၣ်တၢ်အီၣ်တၢ်အီလၢ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ်အဂီၢ်န့ၣ်, ဒိးသန့ၤထီၣ်အသးလၢပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဃုထၢထီၣ်ဝဲဒၣ်ဒီးကမၤဝဲဒၣ်ဒ်လဲၣ်န့ၣ်လီၤနီၤ. ဒီးပူတယုၢ်ဒုး ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤနီၤ. ယနာ်သပှၢ်ကတၢၢ်လၢပဝဲဒၣ်အါဒံအါဂၤ ကနၣ်ကမုာ်ဒီး ကဟံးဒိၣ်ဟံးတဲာ်ဝဲဒၣ်တၢ်ဒိတၢ်တဲာ်သ့ၣ်တဖၣ်လၢ အကဲဒိကဲတဲာ်လၢနဂီၢ်န့ၣ်လီၤနီၤ. တၢ်ပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤတဂၤတဆဲးဘၣ်ဆိနီၤ. တၢ်ဘျုး.